ဂီၤလၢအဂ့ၤ တံၤဖိသကိးဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Bright TV တခါ, အဝဲကွဲးလီၤဝဲဒၣ်လၢမဟါတနံၤလံ တၢ်ကစီၣ်တခါအံၤ, အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ อุทาหรณ์ เล่นพิเรนทร์ ญาติเมากรอกเหล้า 40 ดีกรีใส่ปากปีเตอร์ ลูกสุนัขจนช็อกดับสลด Watchdog ลุยดำเนินคดีอาญา အဝဲန့ၣ် တၢ်ကစီၣ်အခိၣ်တီ, တဲဝဲဒၣ်လၢ ပှၤတဂၤ post လီၤဝဲဒၣ်အဂ့ၢ်အကျိၤ, တဲဝဲဒၣ်အဘူးအတံၢ်သ့ၣ်တဖၣ်ဒီး ဟဲအီသံးလၢအဒၢး, ထံၣ်ဝဲဒၣ်အထွံၣ်ဖိတဒု ယုၢ်ဝဲဒၣ်အမံၤလၢ Peter ဒီးအဝဲဒၣ်အီသံးဒီးအီသံး, ဆွံၣ်လဲၤဒီးဆွံၣ်လဲၤ, ဘၣ်ဆၣ်သနာ်က့အိၣ်ဃိတသ့ဒီး, အပလဲၤဖီၣ်န့ၢ်ဝဲဆွံၣ်ဖိတဒုန့ၣ် အထးခိၣ်ဒီးဘိလီၤန့ၢ်ဝဲဒၣ်သံးဝါလၢကိာ်ပူၤန့ၣ်, သံဒီးပှၤတဂၤတဲဝဲဒၣ်, အပှၤထဲန့ၣ်လီၤ. ပှၤလၢအအဲၣ်ဘၣ်ထွံၣ်တၢ်ကရၢကရိကိးဝဲဒၣ် Watchdog တၢၢ်အီၤလၢရူလၢတ့ကဂဲၤအီၤဖးန့ၣ် တဲဝဲဒၣ်. တၢ်ကစီၣ်န့ၣ်ကွဲးလီၤဒၣ်ဖဲမဟါတနံၤဖဲ 15 8 2026 တၢ်တခါအံၤပှၤ တမ့ၢ်တၢ်ဂ့ၤဘၣ်ပှၤတဂၤဧၢ, တၢ်လၢ ဆၣ်ဖိကီၢ်ဖိအံၤ အိၣ်ဒီးတၢ်သိၣ်တၢ်သီကဟုကယာ်အီၤလၢယိၤကီၢ်တဘ့ၣ်အံၤ နမၤကြီယါန့ၣ်တန့ၢ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်ကဲထီၣ်အသး တဘျီညါအံၤန့ၣ် ကဲထီၣ်ဝဲဒၣ်အသးလၢ หมู่ที่ 17 ตำบลหนองไม้ใต้ อำเภอแม่วงก์ จังหวัดนครสวรรค์ လၢ นครสวรรค์ အတၢ်လီၢ် တဲဝဲဒၣ်ပှၤသူ TikTok တဂၤ အဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤလၢတဲဝဲဒၣ်သးနာ်န့ၢ်ပှၤဂၤအဃိ တၢ်ဂ့ၢ်တၢ်ကျိၤသ့ၣ်တဖၣ်ကဲထီၣ်ဝဲဒၣ်အသးန့ၣ်လီၤ. တဲဝဲဒၣ်ကကါအံၤ ဖဲ သးဒၢးန့ၣ်ဒီး တမူတကိးသ့ၣ်တဖၣ်ဟဲဟးယၤ တဲဝဲဒၣ် ဆ့ၣ်နီၤသကိးဝဲဒၣ်နွံဂၤဃိးဂၤ အီဝဲဒၣ်သံးအီဝဲဒၣ်မ့ၤတဆှၢညါန့ၣ် ဖဲန့ၣ်န့ၣ်ဒီး တဲဝဲဒၣ်သးထွံၣ်ဖိတဒု ယုၢ်ဝဲဒၣ်အမံၤလၢ Peter ကဲဝဲဒၣ်ထွံၣ်ဖိန့ၣ် Alsatian တနီၤနီၤန့ၣ် ကိးဝဲဒၣ်လၢ German Shepherd လဲၤဝၢ်ဝဲဒၣ်လၢပှၤအီသံးသ့ၣ်တဖၣ်န့ၣ်အကျါ တဲဝဲဒၣ်, ဒီးဖဲန့ၣ်န့ၣ် ပှၤအီသံးအကျါတဂၤ ဖီၣ်ထီၣ်ဝဲဒၣ်သးထွံၣ်တဒုန့ၣ် အကိာ်ကျၢၢ်ခံန့ၣ် ဝံၤဘျီန့ၣ်ဒီး ထုးထီၣ်ဝဲဒၣ်သံးဝါတကိးန့ၣ် ဘၣ်ဒီးကိးလါဆံးန့ၣ် ပဘိလီၤဝဲဒၣ်လၢအကိာ်ပူၤန့ၣ် တၢ်လၢဒီးကိးလၢာ်တဲဝဲ ဒီးပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် တြီယ့ၤနၤအံၤ မၤတၢ်ဂ့ၤတဲဝဲဒၣ်, ဘၣ်ဆၣ်နာ်က့ဒီး တချုးတၢ်ခံဘၣ်နၤ, တပျံၤဝဲဒၣ်သံးဝါတကိးန့ၣ်လၢကၠီဒီး, ဖဲန့ၣ်န့ၣ် တၢ်ကစီၣ်တဲဝဲဒၣ် ဖဲအပူၤကွံာ်ဝဲဒၣ်အမံးနံး 20 လီၤ. ထွံၣ်ဖိတဒုန့ၣ်ဒုး တၢ်ကီတၢ်ခဲကဲထီၣ်အသးလံ. တၢ်ကစီၣ်တဲဝဲဒၣ်လၢအထးခိၣ်ကဘှဲထီၣ်ဘှီးတဲဝဲဒၣ် အတနီၣ်ဝံၤဘျီန့ၣ်ဒီး ကသါသီၣ်မးကြုးကြး ကြုးကြးကလါ, ဂံၢ်တအိၣ်ဘါတအိၣ်လၢၤဘၣ် ရံးကွံာ်လီၤပဲာ်. ဖဲန့ၣ်အခါန့ၣ်ဒီး အကစၢ်နာ်က့ဒီး ခီဖျိလၢမ့ၢ်ပှၤလၢအဲၣ်ထွံၣ်နၤဧၢ ဂုာ်ကျဲးစၢးဆဲးကျိးဝဲဒၣ် clinic လၢအကူစါဝဲဒၣ်ဆၣ်ဖိကီၢ်ဖိ, ဘၣ်ဆၣ်နာ်က့တဲဝဲဒၣ် မုၢ်နၤခီနၤဧၢ, တဲဝဲ clinic သ့ၣ်တဖၣ်န့ၣ် တအိးထီၣ်နီတဖျၢၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်လၢအကတၢၢ်န့ၣ် တၢ်ဆါဟံၣ်လၢအမ့ၢ်ဝဲဒၣ်ဆၣ်ဖိကီၢ်ဖိအတၢ်ဆါဟံၣ်တဖျၢၣ် အိၣ်ကၠီၤကၠိဒီးသးတၢ်လီၢ်န့ၣ် အကံလိ 100 အတၢ်တဲဝဲဒၣ် okay သးတၢ်ဆါဟံၣ်တပံးဒံးဘၣ်, နလဲၤခဲခါအံၤသ့လီၤ တဲဝဲဒၣ်. အဃိန့ၣ်ဒီး ကရီနီထီၣ်ဝဲဒၣ်ကါဒီးလဲၤကၠီၤဝဲဒၣ်ထွံၣ်ဖိတဒုန့ၣ် လၢတၢ်ဆါဟံၣ်တဖျၢၣ်န့ၣ် တဲဝဲဒၣ်. ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢအတၢ်န့ၣ် စဲးခံန့ၢ်အီၤလံနၤ, အ Peter သံကွံာ်ဝဲဒၣ် လၢယိၤကိးဝဲဒၣ် ทรมาน မ့ၢ်နီၤ, တမ့ၢ်သံဂ့ၤသံဝါဘၣ်, သံလၢဘၣ်တူၢ်ဘၣ်တၢ်နးနးကျံၤကျံၤအတၢ်သံန့ၣ်လီၤ. ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢပှၤထွံၣ်ကစၢ်န့ၣ် ဃ့အီၣ်လီၤဝဲဒၣ် ပှၤလၢဘိလီၤဝဲဒၣ်ထွံၣ်လၢ ကိာ်ပူၤဒီးသံးတဂၤအံၤန့ၣ် ဃ့အီၣ်လီၤဝဲဒၣ် 30,000 ဘး, ဒီးတဲဝဲဒၣ်နဘၣ်လီၤက့ၤသးထွံၣ်ပှ့ၤဖဲလါတဘ့ၣ်အံၤလၢာ်န့ၣ်လီၤ. နမ့ၢ်တလီၤဘၣ်ဒုး တဲဝဲဒၣ်သးကလိာ်ဘၢလိာ်ကွီၢ်နၤ, ဘၣ်ဆၣ်နာ်က့နမ့ၢ်လီၤသးခီန့ၣ်ဒီး တဲဝဲဒၣ်လၢသးတဟံးနၤအရ့ဘၣ်. တၢ်ဂ့ၢ်တၢ်ကျိၤန့ၣ်ဒီး ကြၢးဒုးကြၢးဘၣ်လၢကကတၢၢ်ဝဲဒၣ်ဖဲန့ၣ်အပူၤ ဘၣ်ဆၣ်သနာ်က့ တမ့ၢ်ဒၣ်ဂ့ၤဘၣ်ပှၤတဂၤ, ခီဖျိလၢအဝဲ post လီၤဝဲလၢ TikTok အပူၤန့ၣ်ဒီး လဲၤတုၤဝဲဒၣ်လၢ Watchdog နီၤ, အဝဲ တၢ်ကရၢကရိအတၢ်ထံၣ်ဒီး ကဲဝဲဒၣ် Watchdog Thailand Foundation ဝံၤဘျီန့ၣ်ဒီး Watchdog ဆဲးကျိးဝဲဒၣ်ပှၤ TikTok ကစၢ်တပျၢ်ဃီလီၤ. ဆဲးကျိးဝဲဒၣ်တပျၢ်ဃီလီၤ တဲဝဲဒၣ်တၢ်ဂ့ၢ်တၢ်ကျိၤအဝဲအံၤန့ၣ် မ့ၢ်ဝဲဒၣ်ယိၤတဲဝဲ ความผิดฐานทารุณกรรมสัตว์ เป็นคดีอาญาแผ่นดิน Watchdog Thailand န့ၣ် တဲဝဲဒၣ်လၢအဝဲအံၤ မ့ၢ်ဝဲဒၣ်တၢ်ကမၣ်လၢတၢ်မၤဆူးမၤဆါဆၣ်ဖိကီၢ်ဖိ မ့ၢ်ထံကီၢ်အတၢ်ကမၣ်ဒိၣ်ဒိၣ်မုၢ်မုၢ် ဝံၤဘျီန့ၣ် တဲဝဲဒၣ် ไม่ใช่เรื่องที่จะยุติได้เพียงเพราะคู่กรณีตกลงชดใช้กัน Watchdog တဲဝဲဒၣ်လၢတမ့ၢ်ထဲ တၢ်ဂ့ၢ်တၢ်ကျိၤလၢ ပှၤလၢအမၤကမၣ်တၢ်လီၤနၤစ့ဝံၤဒီးတၢ်ဂ့ၢ်ကတၢၢ်တမ့ၢ်ဘၣ်. การชดใช้ค่าเสียหายทางแพ่ง หรือการที่เจ้าของไม่ประสงค์ดำเนินคดี ไม่ได้ทำให้ความรับผิดทางอาญาสิ้นสุดลงโดยอัตโนมัติ Watchdog တဲကဒီးဝဲတဲဝဲဒၣ်လၢ အဝဲမ့ၢ်လီၤနၤ ကျိၣ်စ့ အလုၢ်အပှ့ၤလံဘၣ်ဆၣ်သနာ်က့ဒီး နတဟံးအီၤအရ့ဘၣ်ဘၣ်ဆၣ်သနာ်က့ဒီး တဲဝဲဒၣ်တၢ်ကမၣ်လၢအကဲထီၣ်သးသ့ၣ်တဖၣ်န့ၣ် အတကတၢၢ်ဘၣ်. အခီပညီန့ၣ် မ့ၢ်တၢ်ကမၣ်တခါလၢအအိၣ်မူအအိၣ်ဂဲၤဒံးလီၤ. အဝဲန့ၣ် Watchdog တဲဝဲဒၣ်ကကန့ၣ် ဒီးဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ Watchdog Thailand Foundation အဝဲဆဲးကျိးဝဲဒၣ်ဒီး မဲၢ်ဝိအပၢၤကီၢ် လၢနခီစဝါန့ၣ် ဝံၤဘျီန့ၣ်ဒီး တဲဝဲဒၣ် โดยมีการมอบหมายให้เจ้าหน้าที่ตำรวจลงพื้นที่ตรวจสอบข้อเท็จจริง Watchdog Thailand Foundation န့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်လၢပၢၤကီၢ်န့ၣ် ကဘၣ်လဲၤဝဲဒၣ်လၢတၢ်လီၢ်လၢတၢ်ဂ့ၢ်တၢ်ကျိၤကဲထီၣ်သးအလီၢ် လၢပှၤဒၢးလၢအဒုးအီၣ်ထွံၣ်သံးဝါ 40 degree တဖျၢၣ်န့ၣ် ကဘၣ်လဲၤဝဲ ဝံၤဘျီန့ၣ်ဒီး ကဘၣ်လဲၤဃိထံ လဲၤဃုတၢ်အုၣ်သးသ့ၣ်တဖၣ် ဝံၤဘျီန့ၣ်ဒီး ဆဲးကျိးဝဲဒၣ်ဒီးပှၤထွံၣ်ကစၢ် တဲဝဲဒၣ် เพื่อนำตัวผู้กระทำผิดเข้าสู่กระบวนการทางกฎหมายต่อไป เพื่อคืนความยุติธรรมให้ปีเตอร์อย่างถึงที่สุด ဝံၤဘျီန့ၣ်ဒီး တဲဝဲဒၣ်လၢ မၢဝဲဒၣ်ထွံၣ်ကစၢ်န့ၣ် လိာ်ဘၢလိာ်ကွီၢ်ပှၤလၢအမၤကမၣ်တၢ်တဂၤအံၤ ခီပညီပှၤလၢအဒုးအီၣ်ဝဲဒၣ် Peter လၢသံးဝါတဂၤအံၤန့ၣ် နကဘၣ်လိာ်ဘၢလိာ်ကွီၢ်အီၤ ဝံၤဘျီန့ၣ် နကဘၣ်ဃုန့ၢ်က့ၤ တၢ်ထဲသိးတုၤသိးတၢ်တီတၢ်လိၤလၢ Peter အဂီၢ် တုၤလၢအတုၤလီၤတီၤလီၤတစုန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢအကဲထီၣ်ဝဲဒၣ်အသး ဒ်သိးဒီးယတဲဖဲအခိၣ်တီန့ၣ်လီၤ. အဝဲ ကီၢ်ကၠီၣ်တဲၣ်န့ၣ် အိၣ်ဒီးတၢ်သိၣ်တၢ်သီတခါလၢကဟုကယာ်ဝဲဒၣ် ဆၣ်ဖိကီၢ်ဖိထွံၣ်မ့ၢ်ဂ့ၤ သၣ်မံယီၤမ့ၢ်ဂ့ၤ လၢနမၤကြီနမၤကြးအီၤတသ့ဘၣ်. အဃိန့ၣ်ဒီး ပှၤ ယဆိကမိၣ်ပှၤဝဲန့ၣ်ဒုး ကလိၣ်လၢအဝဲမၤသးမဲာ်ချံသူဘျီကဲးနၤအီသံး, ဒီးယဆိကမိၣ်လၢဒွးဝဲဒၣ်ဘၣ်ဒီးအတၢ်တသံက့ၤဘၣ်. ဒီးအတၢ်န့ၣ်ဒုး မ့ၢ်တဲလိၤလိၤန့ၣ် ပှၤအတၢ်အဆူၣ်တစဲးဖိနၤ, မ့ၢ်ဒုးအီၣ်က့ၤဝဲဒၣ်တကမၢၤဖိဧါ တခွးဖိဧါ ဒီးပကတဲတမံၤဒၣ် တၢ်ကစီၣ်တဲဝဲဒၣ်လၢအဘိလီၤဝဲဒၣ်ဒီသကိးဒီး မ့ၢ်ဒီသကိးဒုး ထွံၣ်မၤဝဲဒၣ်တပ့ၢ်ဘၣ်စဲးကျဲၤ, ထွံၣ်န့ၣ်တဲတဂ့ၤ, နီၢ်ဘၣ်ဒံးဧါလၢညါ မတၤဒုးလဲၣ် Lester တဂၤန့ၣ် တူၢ်ငါအီသံးဂၤန့ၣ် ပှၤမၤသးတအဲၣ်ပံဘၣ်တဂၤန့ၣ် ပှၤဒုးအီဒုးအီသံး တုၤလၢသံတစုဒီး တၢ်တဂၤတၢ်တပံတၢ်တကၠီၣ်ဒီး တၢ်ပှၤဒုးအီဒီး တၢ်ပှၤဟ့ၣ်အီၤက့ဒီးအီဝဲန့ၣ် သံးဒီကိးဒီး ဘီတကျိၤဘီတကျိၤဝဲ တၢ်န့ၣ်တဘျုးဘျီညါမး, နပှၤတဂၤန့ၣ် Ben Lester တဘျုးဘျီညါ အတၢ်န့ၣ်ဒီးတဘၣ်နီတမံၤက့ဘၣ်လၢအပူၤခံန့ၣ် အပှၤလၢအကတၢၢ်တဘျီ ဘျဲထွဲးတိဒီး အဃိသတးဒီးန့ၣ် တၢ်အဝဲန့ၣ်ပှၤကညီဒီတဂၤညါ အ body ဒိၣ်န့ၢ်ဒံးထွံၣ်ဒံး အအံၤဂၤထွံၣ်ဖိတဒုလီၤဒီး တဲဝဲနဒုးအီၣ်သံးတကိးသံးဝါ 40 degree နီၢ်ဆိဒီး နမ့ၢ်ဒုးအီၣ်လၢ beer ပကတဲတမံၤအသဟီၣ်ကစၢ်တစဲးဖိ တၢ်အိၣ်ဒၣ် 5 degree လီၤ. အဃိသတးဒီးန့ၣ်ဒီး အဝဲမၤဝဲဒၣ်ကကါဘျီ ဒီးပလဲၤတုၤဝဲဒၣ်လၢ Watchdog Thailand Foundation အနၢ်ပူၤဘျီဒီးတၢ် အဝဲတၢ်ဖးထီထီၣ်ဝဲဒၣ်န့ၣ် အဃိသတးဒီးန့ၣ်ဒီး မ့ၢ်ဘၣ်ကွၢ်လၢအဂၤတခါဒီးဒ်ဒီးအလီၤသးကညီၤက့ မၤတဘၣ်ဘၣ် အဝဲအံၤန့ၣ်ဒီးတၢ်ထံကီၢ်အိၣ်ဒီး တၢ်သိၣ်တၢ်သီ အိၣ်ဒီးတၢ်ကဟုကယာ် အဃိန့ၣ်ဒီး တၢ်ဂ့ၢ်တခါဒုး မ့ၢ်တဲလိာ်ဖးဒိၣ်လံ, ဖးဒိၣ်လံ. အဃိန့ၣ်ဒီး ကဘၣ်ကွၢ်က့ၤလၢ အဝဲ Watchdog Thailand ကမၤက့ၤဝဲဒၣ်ဒ်လဲၣ်, မ့ၢ်ထီၣ်ရူထီၣ်တ့ဒီး ယဆိကမိၣ်သး နပှၤဝဲန့ၣ်ဒုးကဘၣ်အၢၣ်လီၤတၢ်ကမၣ်မး လၢမၤဘၣ်တ့ၢ်လံဝဲဒၣ်ဒီး okay ယါဒီး အဝဲအံၤမ့ၢ်ဝဲဒၣ်တၢ်ကဲတၢ်မၤလိတခါက့ၤ လၢ မ့ၢ်မူထီၣ်သံးဒီး မၤနၢ်စံၣ်နၢ်စိၤဆၣ်ဖိကီၢ်ဖိတဂ့ၤ ကကန့ၣ်မးနီၤ. Okay တၢ်ဘျုးလီၤ.